สวัสดีค่ะ ဂီၤနံၤဟါလၢအဂ့ၤ, FC လီၤအဲၣ်ဒီးပြံသး ဒိၣ်တၢ်ဂ့ၤကိးဂၤကိးဂၤနီၤ, ကဲတနံၤညါဒီးဟဲတူၢ်လိာ်သးလံနီၤ, ဘၣ်ဆၣ်ဒီး အီၤလၤဝါထီၣ် 23 သီ 4 လါဘၣ်နီၤ, အတၢ်လါတဘ့ၣ်နီၤ, တၢ်ကိၢ်ခါနီၤခါနီၤ, ဘၣ်ဆၣ်ဒီးအဝဲ တမူတကိးသ့ၣ်နီၤ တနံၤညါယကဟဲတဲလီၤဘၣ်ဃးဒီးအဝဲဒ်သိးလၢအဝဲ မြဝတီတၢ်ဒုးကဲထီၣ်အဃိ, ဒ်သိးလၢထံဆၢကီၢ်ဆၢန့ၣ် အတမုာ်ဘၣ်, အစ့စိပ့ပူၤအါထီၣ်အဃိန့ၣ်, ယကဟဲတဲလီၤဘၣ်ဃးဒီးဒ်သိးလၢ ယိၤကီၢ်ခိၣ်နီၤ, ဒ်သိးလၢ ယိၤကီၢ်ခိၣ်အမံၤလၢ เศรษฐา ทวีสิน နီၤ, အီၤလၤဝါထီၣ် 23 သီဝဲကဟဲလီၤကွၢ်ထွဲ ထံဆၢကီၢ်ဆၢန့ၣ် အမၤသးဒ်လဲၣ်နီၤ, တၢ်အိၣ်သးမၤသးဒ်လဲၣ်, မ့ၢ်တၢ်စ့စိပ့ပူၤဖးဒိၣ်စ့ဧါ, အကဘၣ်ဟဲလီၤ clear ဝဲ, အဘၣ်ဟဲလီၤကျဲၤဝဲဂ့ၢ်ဝဲကြဲးဝဲနီၤ. ဘၣ်ဆၣ်ဒီးအဝဲကဲအခိၣ်နၢ်နာ်က့ၤ, အဝဲတဟဲလီၤဝဲတသ့ဘၣ်နီၤ, အဝဲဒ်သိးလၢအဝဲ NUG အဖွဲ့နီၤ, ဒ်သိးလၢအဝဲပှၤကမျၢၢ် တပာ်ဃီ ပှၤကမျၢၢ်အဝဲအခိၣ်အနၢ် NUG န့ၣ်နီၤ, အဆၢဒိၣ်တၢ်ကလုၢ်, ဘၣ်ဆၣ်ဒီးဒ်သိးလၢအဝဲ တၢ်ကဲထီၣ်သး မြဝတီန့ၣ် မဲၢ်ဆီး ခံခွီယၢ်ပာ် အတၢ်စ့စိပ့ပူၤအီၤန့ၣ် နလဲၤလီၤကွၢ်ထွဲနီတထံၣ်တဲဝဲ, ဒ်သိးလၢအဝဲ ပာ်ဘၣ်ကီဘၣ်ခဲ, ပာ်ဘၣ်စံၣ်ဘၣ်ဂာ်, ပာ်တၢ်အီၣ်တၢ်အီကီကီခဲခဲ, ပာ်အိၣ်ဝဲကီကီခဲခိၣ်ဃိန့ၣ် ဘၣ်ဖှီၣ်ဘၣ်နးအခၢၣ်သးန့ၣ် နလဲၤလီၤကွၢ်ဝဲတထံၣ်, အဝဲအတၢ်ကလုၢ်န့ၣ်ဟ့ၣ်လီၤဝဲအဃိန့ၣ်, ဒ်သိးလၢအဝဲကီၢ်ခိၣ် ယိၤပဒိၣ်ကီၢ်ခိၣ်န့ၣ်နီၤ, အဝဲအိၣ်ဝဲတသ့ဘၣ်နီၤ, အကဘၣ်ဟဲလီၤကွၢ်ဝဲလၢအကစၢ်မး, မ့ၢ်မၢလီၤအပျဲၢ်အဘီၣ်ဖိန့ၣ် ကိၢ်သးဝဲလၢဒ်သိးလၢအဝဲအတၢ်ကွၢ်ထွဲတၢ်တတုၤထီၣ်တုၤလီၤဘၣ်, ဒ်န့ၣ်မး, တၢ်ခဲလၢာ်န့ၣ် ဒ်သိးလၢ ခံခွီယၢ်ပာ် ကဘၣ်ဂီၢ်ဖီဒဲး ကဃံကလၤန့ၣ် အဝဲအကစၢ်လၢနီၢ်ကစၢ်န့ၣ်လီၤနီၤ ကဟဲလီၤကွၢ်ဝဲတၢ်တနံၤညါနီၤ, ဘၣ်မတၤဒ်လဲၣ်, မ့ၢ်ပှၤကွၢ်ထွဲတၢ်ဖိဂ့ၤဧါ, သံၣ်ဖိသ့ၣ်ဖိန့ၣ် မ့ၢ်အိၣ်ဖဲ ကီၢ်ဆၢန့ၣ် မ့ၢ်ကွၢ်ထွဲတၢ်ဂ့ၤဧါ, ဝံၤဘျီဒီးပာ်လၢဟဲလီၤန့ၣ် တူၢ်လီၤခီၣ်ဆၢမ့ၢ်ဘၣ်ဂီၢ်ဖီဒဲးဧါနီၤ, ပကတဲဝဲဒ်န့ၣ်နီၤ, ဝံၤကးဘျီဒ်သိးလၢဒီး တၢ်ဒုးအဆၢကတီၢ်န့ၣ် ဒ်သိးလၢအဝဲပှၤဘၣ်ဒိ ဘၣ်က့ဘၣ်ဆါ တၢ်တဖုညါဒ်သိးလၢပှၤကဟဲဟီၣ်လၢအဝဲမဲၢ်ဆီးတပၤန့ၣ် လၢတၢ်ဆါဟံၣ်န့ၣ်နီၤ, မ့ၢ်ပှၤကွၢ်ထွဲတၢ်မ့ၢ်အဂ့ၤဧါ ဘၣ်ဂီၢ်ဖီဒဲးဧါန့ၣ် အကစၢ်နီၢ်ကစၢ်န့ၣ် ကဘၣ်ဟဲ ကဟဲလီၤကွၢ်ဝဲနီၤ, ဝံၤဘျီန့ၣ် ဒ်သိးလၢ ယဝဲန့ၣ် ယကွၢ်တၢ်ကစီၣ်အိၣ်ဒ်န့ၣ် ဘၣ်ဆၣ်လၢမဲၢ်ဆီးတပၤဒုး ပှၤတူၢ်လိာ်ခီၣ်ဆၢတၢ်ဒုးဝဲထံဆါလီၤနီၤ, ပှၤကညီလၢဟဲဟီၣ် ဘၣ်စံၣ်ဘၣ်ဂာ်အိၣ်လၢဝဲ မြဝတီထံဝၣ်တပၤန့ၣ် ဟဲဟီၣ်လၢယိၤကီၢ်တပၤန့ၣ် ဒ်သိးလၢတၢ်အီၣ်တၢ်အီ ထံဖိနိဖိ တၢ်တစဲညါန့ၣ် ယကွၢ်လၢအဒိလီၤဝဲဒုးပှၤဒီဒူၣ်ညါနီၤ, ဆီဒံၣ်ဆီဖိဧါ, အဒီဒူၣ်ဘုဘ့ၣ်ဘုသးန့ၣ် ဘုသးန့ၣ်ဘၣ်ဒီးကအိၣ်လၢအဝဲ အကၠီၤလၢ 4000 ညါနီၤ, ဘၣ်အကၠီၤ 4000 ဒုဒီး နအီၣ်တနံၤတလၢာ်ဘၣ်မးနီၤ, ဒီဒူၣ် ဆီဒံၣ်နာ်က့ၤဒီဒူၣ်နီၤ, တၢ်အီၣ်တၢ်အီမၤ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 မ့ၢ်မတၤဒ်လဲၣ်, ထံအီဖိ အိၣ်ဒီဒူၣ် ပှၤဟဲမၤဘူၣ်လီၤဝဲတနီၤနီၤ ဒ်သိးလၢအဝဲ ယိၤ အဝဲအကဲ ပှၤကညီလၢအဝဲကျိၣ်ဖိစ့ဖိအိၣ်ကျါန့ၣ် အိၣ်လၢအဝဲအတၢ်ဖံးတၢ်မၤဘိဒံစးကျါန့ၣ်နီၤ, အဟဲလီၤမၤဘူၣ်ဝဲဖဲန့ၣ် တီၣ်ဖျါထီၣ်န့ၣ် အိၣ်တနီၤနီၤ, ဘၣ်ဆၣ်ဒီးဒ်သိးလၢဒီး ပှၤကညီဖိ လၢအဝဲမြဝတီထံဝၣ်ပၤန့ၣ် အိၣ်တသ့အီသ့ဘၣ်န့ၣ် ဘၣ်ကီဘၣ်ခဲန့ၣ် မ့ၢ်ဟဲဟီၣ်န့ၣ် အသံဝဲ ကကွၢ်ထွဲလၢပှဲၤလီၤ. ယဆိကမိၣ်ဒီးအဝဲဒ်သိးလၢကီၢ်ခိၣ်န့ၣ်ဒီး အဝဲကဲခိၣ်ကဲနၢ်ဒိၣ်နာ်က့ၤဒီး တၢ်မ့ၢ်ကဲထီၣ်သး တၢ်မ့ၢ်ကဲထီၣ်သးဒိၣ်ဒိၣ်ထီထီယါအံၤဒီး အဝဲအိၣ်တသ့အီၤမး အကစၢ် နီၢ်ကစၢ်န့ၣ်ကဘၣ်ဟဲလီၤကွၢ်မး, တၢ်ကဲထီၣ်သးန့ၣ် အဘျီဒီဒူၣ်လံနီၤ, လၢညါနာ်က့ၤ အဝဲတၢ်ဒုးန့ၣ်ကဲထီၣ်ဒီဒူၣ်, တၢ်မ့ၢ်သး အဃူအဖျါတဒိၣ်ဒ်သိးလၢအဝဲတၢ်ဒုးဝဲ မြဝတီတခါအံၤဘၣ်နီၤ, အဃိန့ၣ် ဘၣ်ဆၣ်ဒီးဒ်သိးလၢအဝဲ ပယီၤန့ၣ် ဟဲတၢၤလီၤ ဟဲလၢကဘီယူၤန့ၣ် မ့ၢ်အဟဲန့ၣ် အကတလၢပှဲၤလၢအဝဲ အသုးအိၣ်တပၤလၢယိၤကီၢ်တပၤနီၤ, ဘၣ်ဆၣ်ဒီးအဝဲ ဒ်သိးလၢယိၤတပၤဝဲန့ၣ် ပှၤတဂၤစးဝဲဒ်သိးအဝဲ တၢ်ကစီၣ်ဖိတဂၤစးဝဲ ဒ်သိးလၢယိၤခိၣ်နၢ်တဂၤနီၤ, ဒ်သိးလၢအဝဲပယီၤန့ၣ် အကဘီယူၤန့ၣ် မ့ၢ်ဟဲအီၤလၢနသုအိၣ်ဘၣ်န့ၣ် မ့ၢ်သုကွၢ်ထွဲကချုးခံယဲၢ်တဲဝဲ, အတဘၣ်နီတမံၤဘၣ် အခါန့ၣ် အဝဲ ထံကီၢ်လဲၤထီၣ်လဲၤထီအခိၣ်ဃိန့ၣ် ထဲရိန့ၣ် ယဖးထနါနီၤ, ထံကီၢ်လဲၤထီၣ်လဲၤထီအခိၣ်ဃိန့ၣ် အဝဲဒ်သိးလၢအဝဲကဟဲဃီၤန့ၣ် ဟဲဝဲတပၢၢ်ဘၣ် ဘၣ်မတၤဒ်လဲၣ် အိၣ်လၢရ့ဒၣ်နီၤခါန့ၣ် ရ့ဒၣ်ဖီၣ်လီၤဝဲထံဃီန့ၣ် ဟဲဝဲနုာ်တစဲးန့ၣ် အဝဲပာ်ထုဃီၤထံဃီနီၤ. ဘၣ်ဆၣ်ဒီးတဲဝဲယဲနီၤ အတဲဟူအီၤဝဲလၢဝဲပာ်န့ၣ် နသုခးတၢ်ဒီးအဝဲ ကျိချံဝၣ်သၣ်ဒီးအဝဲမ့ၢ်ဟဲဖျိးလံ မ့ၢ်ဝံၤလၢနသုကဘီယူၤဒီး မ့ၢ်ဟဲတလၢာ်လံဒီး ဘၣ်ဆၣ်ဒီးဒ်သိးလၢအဝဲ ထံကီၢ်အတၢ်သိၣ်တၢ်သီနီၤ ပကဘၣ်မၤန့ၢ်မး ဘၣ်မၤန့ၢ်အရ့မး တမၤဘၣ်တသ့ဘၣ်မးတဂၤတဂၤနီၤ. ဘၣ်မတၤဒ်လဲၣ်အဝဲ နသုအခါန့ၣ် အဝဲဒ်သိးလၢ ပမ့ၢ်တဲလိၤန့ၣ် အဝဲတၢ်ဒုးကဲထီၣ်ဝဲမၠၣ်ဝတံၤအခါဒီး ဒ်ယိၤနာ်က့ဒီးအဝဲပ့ၤပိာ်ခဲလၢာ်နီၤ. အပ့ၤပိာ်ဒီး ဘၣ်တဲလၢပ့ၤပိာ်လီၤနီၤ. ပ့ၤပိာ်ဒ်သိးလၢအဝဲ အသုဝဲကဘၣ်ကွၢ်ထွဲပှၤစံၣ်ဘၣ်ဂၤနီၤ. အသုဝဲနာ်က့ အိၣ်ဘှံးအိၣ်သါတချုးဘၣ်. ဒ်ပှၤသုးဘူးသုးဖိနာ်က့ ဖဲကီၢ်ဆၢန့ၣ်ဒီး အိၣ်ဘှံးအိၣ်သါချုးဘၣ်ဒီး အဝဲလၢဒီးမုၢ်ဆါလၢလၢမုၢ်နၤနီၤ. ဟဲကွၢ်ထွဲကိးမုၢ်ဆ့ၣ်ဟးဂီၤလၢနီၤ. ဒ်သိးကဘီယူၤနာ်က့ ကိးမုၢ်နံၤလီၤနီၤ ဟးစၢ်တၢ်နီၤ. အခိၣ်ဃိန့ၣ် အဝဲကီၢ်ခိၣ်န့ၣ်ဒီး ဒ်သိးလၢ အမၢလီၤအပျဲၢ်အဘီၣ်ဖိနီၤ, ကီၢ်ကၠီၣ်တဲၣ်နီၤ, အမၢလီၤအပျဲၢ် အမၢလီၤဝဲအပျဲၢ်အဘီၣ်ဖိန့ၣ် မ့ၢ်အမၤတၢ်ထံဆး မ့ၢ်တုၤထီၣ်တုၤလီၤန့ၣ် အဝဲတသ့တဘၣ်ဘၣ်နီၤ. ဘၣ်ဆၣ်ဒီးအဝဲ အကစၢ်ဘၣ်ဟဲလီၤကွၢ်ဝဲ လၢအမဲာ်သၣ်ချံနီၤ, အဘၣ်ဟဲတဲလီၤဝဲ ဟဲဃ့ဃ့ဘါဝဲ ဟဲကျဲၤလီၤဝဲနီၤ, ပကတဲယၤန့ၣ်နီၤ. ဟဲကျဲၤလီၤဝဲဒီး ကဘၣ်နဲၣ်ပျးဒီး ကဘၣ်မၤကန့ၣ် ကန့ၣ် ကန့ၣ် ကန့ၣ်, အကစၢ်နီၢ်ကစၢ်န့ၣ် မ့ၢ်ဟဲတဲလီၤဝဲဒီး မၤသးတုၤထီၣ်တုၤလီၤဂ့ၤကဲနီၤ. မုၢ်တကိးနီၤ ပကတဲဝဲကန့ၣ်နီၤ. ဆိကမိၣ်ဒီး ဒ်သိးလၢအဝဲ အမ့ၢ်မၤကန့ၣ်ဒီး ဒ်သိးတၢ်ထံၣ်ကၠိဒုး အဂ့ၤကတၢၢ်လီၤနီၤ တမုၢ်တကိးနီၤ. မ့မ့ၢ်လၢတမုၢ်တကိးတၢ်ထံၣ်ကၠိဒုးတဲတဘၣ်ဘၣ်နီၤ. အကစၢ်မ့ၢ်ဟဲလီၤကွၢ်န့ၣ်ဂ့ၤကတၢၢ်လီၤ. ဘၣ်သ့ၣ်ဘၣ်ဘျီန့ၣ် ပနၢ်ဟူလၢအဝဲဒ်သိးလၢ ပှၤဘၣ်ကီဘၣ်ခဲကျါန့ၣ် အိၣ်ဖဲထံကျိနံၤဒီး အကဟဲဟီၣ်လ့ၣ်ဘၣ်ဒီး ဘၣ်ဘျီန့ၣ် ယိၤသုးန့ၣ် တအဲၣ်ဝဲအိၣ်ခဲလၢာ်နီၤ. မ့ၢ်ဘၣ်မတၤဒ်တဲတဘၣ်ယံၤဘၣ်နီၤ. မ့မ့ၢ်လၢအဆၢကတီၢ်တဘၣ်ဒံးဘၣ်ဟီ ယၤတဘၣ်ယံၤဘၣ်နီၤ. ဝံၤဘျီဒီး ဒ်သိးလၢ ပှၤဘၣ်ကီဘၣ်ခဲကျါန့ၣ် အတဟဲဟီၣ်လၢယိၤကီၢ်ဘၣ်အိၣ်ခဲလၢာ်လီၤ. အိၣ်ဝဲလၢဝဲ မၠၣ်ဝတံၤထံဝၣ် သူမွဲဝၣ်လၢဝဲပၤန့ၣ်ဒီး တ့ထီၣ်လၢအတၢ်လီၢ်တၢ်ကျဲဒီး အိၣ်ကစီၤပၤဝဲနီၤ. မ့မ့ၢ်လၢအိၣ်မ့ၢ်သ့မ့ၢ်ဘၣ်ပၢ်တရံးဒီး ဘၣ်ခီထံဒီးဘၣ်ခီလီၤနီၤ. ကန့ၣ်မး ဂ့ၤဒိၣ်မးလီၤ. ယဆိကမိၣ်လၢဒီး အဝဲ ယိၤကီၢ်ခိၣ်ဂၤဒံးဒီး ဟဲလီၤကွၢ်ထွဲ ထံဆၢကီၢ်ဆၢယၤဒီး ယိၤဝဲဒ်တၢ်ထံၣ်ကၠိဒ်ဝဲထံဆးလီၤနီၤ. ဘၣ်မတၤဒ်လဲၣ် အကစၢ်မ့ၢ်ဟဲကွၢ်ဒီးအဂ့ၤကဲမး, ဒ်သိးလၢအကတၢ်တဲလီၤ ယဆိကမိၣ်ဒုး အကကွၢ်ထွဲလၢအဂ့ၤအဂ့ၤလီၤနီၤ. အဝဲ အကဘၣ်မၤမုာ်နီၤလီၤ, ဘၣ်မၤထံဆးလီၤ. မၤမ့ၢ်တထံဆးမ့ၢ်မုာ်ဘၣ်န့ၣ်န့ၣ် ဒ်သိးပှၤထံဂၤလၢကီၢ်ဂၤဒ်ဒီး ကအီၣ်ကီၢ်ဝဲဝဲနီၤ, ကဘၣ်အီၣ်ကီၢ်တဲတဲလီၤ. ဒ်သိးလၢ NUG န့ၣ်တဲလီၤဝဲလံဒီး နလဲၤကွၢ်ဆၢဝဲဒံး, ဘၣ်ဆၣ်လီၤဒီး NUG ဒီးအဝဲ ပှၤကမျၢၢ်သုးခဲလၢာ်န့ၣ် ကဘၣ်ဃးဘၣ်ဆွဲသးခိၣ်ဃိန့ၣ်ဒီး အဝဲဒုး NUG အခိၣ်နၢ်ဒီးတဲလီၤဝဲယံၤနီၤ. ဆိကမိၣ်ဒ်သိးလၢ NUG အခိၣ်နၢ်တဲလီၤဝဲဒုးဒီး ကီၢ်ကၠီၣ်တဲၣ်အခိၣ်ဒီး ကမၤဝဲလၢပှဲၤထံဆးလီၤနီၤ. ဒ်သိးလၢတဂၤတဂၤဒီး တၢ်အဲၣ်တၢ်ကွံ ထံကီၢ်ဒီးတဘ့ၣ်ဒီးတဟးဂီၤ မဲာ်သူမဲာ်သၣ်ဝဲန့ၣ်နီၤ. ဆိကမိၣ်ဒီးကကွၢ်ဆွဲဝဲလၢပှဲၤလီၤနီၤ. ဘၣ်ဆၣ်ဒီးတမူတကိးသ့ၣ်န့ၣ် မ့ၢ်တနံၤညါကီၤလၤဝါ 23 သီအံၤဒီး ပနၢ်ဟူတၢ်နီတမံၤဒံးဘၣ်, တၢ်ကစီၣ်ဟဲထီၣ်လၢအသီဒုးတအိၣ်ဒံးဘၣ်နီၤ. ထံၣ်လီၤဝဲလၢဒ်သိးလၢအဝဲ ပယီၤသုးအဝဲ အောင်ဇေယျစစ်ကြောင်း န့ၣ်ဒီး ဟဲထီၣ်ဝဲတုၤဖဲကီၢ်ကရ့ၣ်န့ၣ်နီၤ, ဟဲခးလီၤတၢ်တကဘီယူၤနီၤ. ခးတၢ်ကဘီယူၤဒီး အပၣ်လဲၤကျိသၣ်ချံလၢအဝဲအစုၣ်ပျၢ်အိၣ်နီၤ. အတဘၣ်နးဝဲနာ်က့ နၢဝဲအခုၣ်န့ၣ်ဝဲ ပှၤသုးဖိဖဲန့ၣ်တဲဝဲ မိၢ်သးဘီနီၤ, ဒ်သိးလၢအဝဲခိၣ်မူယုၤနါမူယုၤနီၤ စံၣ်တမှံနီၤ အိၣ်ခဲလၢာ်လီၤနီၤ. ဘၣ်ဆၣ်တၢ်ကစီၣ်န့ၣ် လၢမဟါတဟါလံနီၤ, တၢ်တခါန့ၣ် အဝဲကဘီယူၤန့ၣ် ဟဲတၢၤလီၤတၢ်နီၤ. အိၣ်ခ့တမူတကိးနီၤ, ဘၣ်ဆၣ်ဒီးတၢ်ကစီၣ်န့ၣ် မ့ၢ်ဟဲထီၣ်လၢအသီ တၢ်ကစီၣ်အဝဲကိၢ်ကိၢ်လၢၤလၢၤကျါန့ၣ် ပဟဲတဲလီၤဝဲတမူတကိးကိးမုၢ်နံၤန့ၣ်လီၤနီၤ. ဘၣ်ဆၣ်ဒီးမ့ၢ်တၢ်တနံၤညါဒီး ယဆိကမိၣ် ယဟဲတဲပျးလီၤဒ်သိးလၢ ကီၢ်ကၠီၣ်တဲၣ်အခိၣ်နၢ်န့ၣ် ကဟဲလီၤဝဲလၢကီၢ်ဆၢနီၤ, ကဟဲလီၤကွၢ်ဆၢကီၢ်ဆၢနီၤ. တၢ်နံၤညါန့ၣ် ကီၤလၤဝါ 23 သီတၢ်နံၤညါနီၤ, မ့ၢ်အဟဲလီၤလံအတဲတဘၣ်ဘၣ်နီၤ. အဟဲလီၤမ့ၢ်တုၤဂၤတဘျီဒီး တၢ်ကစီၣ်မ့ၢ်လီၤ ပကတဲပျးဝဲတဘျီလီၤနီၤ. အဆၢကတီၢ်ခါဒီးတမူတကိးသ့ၣ်နီၤ, ဘၣ်ဆၣ်လီၤဒီး မၠၣ်ဝတံၤတၢ်ဒုးခါဒီး မံၤဒိၣ်တၢ်ဒိၣ်မး, တၢ်ကစီၣ်ဒုးလီၤဖးမးန့ၣ် တဲသ့ဘၣ်နီၤ, လီၤဒီဒူၣ်လီၤနီၤ. ပယီၤတဲလီၤအိၣ်, ပှၤကညီတဲလီၤအိၣ်, ယိၤတဲလီၤအိၣ်, အခိၣ်ဃိန့ၣ် တၢ်ကစီၣ် ဒီးတမူတကိးလၢ ကွၢ်တၢ်ကစီၣ်မုာ်ဖးမးန့ၣ်ဒီး ကွၢ်တၢ်ကစီၣ်ဃီပဲာ်ထံနီၤဖးဝဲနီၤ, မုၢ်တဂၤတဲတၢ်ဘၣ်လဲၣ်, မုၢ်တဂၤတဲတၢ်တဘၣ်ဝဲလဲၣ်နီၤ. ဘၣ်ဂၤန့ၣ်ဝဲပြိတၢ်လီၤ, မ့ၢ်အထံဆးမ့ၢ်အနီၢ်ကီၢ်နီၤ. ဘၣ်ဆၣ်ဒီး မ့မ့ၢ်ယဝဲတဲဒုဒီး ဒ်သိးလၢယကွၢ်န့ၣ် တၢ်ကစီၣ်လၢအဂၤဖးဒီး ယထံၣ်ဘၣ်ခိၣ်ဃိန့ၣ် ယဟဲက့ၤတဲလီၤနီၤ. တမူတကိးဒီး မ့ၢ်ကမၣ်ဒီးဝံသးစူၤနီၤ, အဟဲ comment သ့နီၤ, ဘၣ်ဆၣ်ဒီးအဝဲ တၢ်ကစီၣ် မ့ၢ်တၢ်တနံၤညါအံၤ မၤကတၢၢ်မီၢ်လီၤနီၤ, တမုၢ်တကိးလၢကွၢ်တၢ်ဂီၤမူ တမုၢ်တကိးလၢ ဟ့ၣ်ဃ့ဘါယၤ, ယစံးဘျုးစံးဖှိၣ်ဘၣ်နသု တလၢာ်တကၠီဘၣ်နီၤ, ဘၣ်ဆၣ်ဒီးတဲထီလီၤဘၣ်နီၤ, ကဲ, တမုၢ်တကိးလၢ အဲၣ်ဘၣ်ယၤခဲလၢာ်ခဲလၢာ်န့ၣ်, ကဲ နသုမၤသ့အီၣ်အိၣ်အိၣ်ဆူၣ်ချ့တၢ်ကိးဂၤဒဲး.